လၢအဂ့ၤနီၤ ဂီၤမီၢ်သကိး ကညီဖိ ဒီပုၢ်ဒီဝဲၢ် ကညီဖိလၢဟီၣ်ခိၣ်ဒီဘ့ၣ်နီၤ, မိၢ်ပၢ်ဖံဖုသရၣ်သမါ တံၤသကိး ဖိဒိၣ်ကၢ်လံၤကိးဒံကိးဂၤဒဲး, ယဒိးန့ၢ်ဘၣ်တၢ်ကစီၣ်တခါအံၤန့ၣ် ယဆိကမိၣ်သးပှၤလၢအကွၢ်ထံထီၣ်သ့ၣ်တဖၣ်န့ၣ် ကထံၣ်ဝဲမး, ဘၣ်ဆၣ်သနာ်က့ဒီး တၢ်တခါအံၤဒီး ယဆိကမိၣ်သးလၢကဘၣ်ဟဲတဲလီၤတစဲးဖိလီၤ, ဒီးကဘၣ်ပဲာ်ထံနီၤဖးအဂ့ၢ်တစဲးဖိ, ဒီးပှၤတဲတၢ်တဂၤအံၤန့ၣ် အဝဲဒၣ်မံၤဝဲဒၣ်လၢ ထံကီၢ်ဖိစူဝါ လၢညါန့ၣ် ယဟဲပဲာ်ထံနီၤဖးအတၢ်ကတိၤတဘျီလံ, အဝဲဒၣ်မ့ၢ်ဝဲဒၣ်ဘျီၣ်ဒိၣ်အကရူၢ် အလီၢ်လံၤတဂၤ လၢအဝဲမၤကွၢ်ဃုကွၢ်ဝဲဒၣ်ယိၤအပဒိၣ် အတၢ်မၤလၢတဘၣ်ဘၣ်သ့ၣ်တဖၣ်နီၤ, ဒီးခဲခဲန့ၣ် အဝဲစးထီၣ်ဟဲတဲဝဲဘၣ်ဃးလၢ ကီၢ်ပယီၤတၢ်အိၣ်သးဒီးယိၤအပဒိၣ်အတၢ်ဟူးတၢ်ဂဲၤ ဘၣ်ဃးလၢထံခံဘ့ၣ်ကီၢ်ခံဘ့ၣ်မး, ဒီးတၢ်ဂ့ၢ်တခါအံၤန့ၣ် ကတဲမးအခိၣ်တီလၢပယီၤအခဲအံၤန့ၣ်နီၤ, ကိးမုၢ်နံၤအခဲအံၤန့ၣ် ပယီၤသုးန့ၣ် ဟဲစဲးလီၤဝဲဒၣ်, ဟဲပာ်အါထီၣ်ဝဲအပှၤသုးဖိလၢမၠၣ်ဝတံၤနီၤ, ယဆိကမိၣ်သးလၢကညီခီၣ်ဘျၣ်မ့ၢ်ဂ့ၤဒီး အဘီၣ်သိၣ်ဝါမ့ၢ်ဂ့ၤဒီး ယဆိကမိၣ်ကန့ၢ်ဘၣ်တၢ်ကစီၣ်တၢ်ခီတၢ်တခါအံၤ, ကဘီယူၤလၢဟဲထီၣ်ဝဲဒၣ်န့ၣ် အဝဲဟဲစဲးလီၤဝဲဒၣ်အသုးလၢ helicopter လၢအပတီၢ်ထီတဒူၣ်န့ၣ်နီၤ, ဟဲစဲးလီၤအါထီၣ်ဝဲကွ့ၢ်ကွ့ၢ်လီၤ တနံၤန့ၣ်တဘျီဧါ ခံဘျီဧါ, နီၤ မၤအါထီၣ်ကွ့ၢ်ကွ့ၢ်လီၤဒီး ဒီပုၢ်ဝဲၢ်လဲၤကနၣ်ပၠးကွၢ်လၢ အဝဲဒၣ် ဖါတံၢ်ထံကီၢ်ဖိစူဝါနီၤ, ယိၤအပဒိၣ်ဘျီၣ်ဒိၣ်လီၢ်လံၤတဂၤ အတၢ်ကတိၤတစဲးဖိနီၤ, ဒီပုၢ်ဝဲၢ်လဲၤကနၣ်ပၠးကွၢ်တထံၣ် အတဲတၢ်မတၤဒုလဲၣ်နီၤ. รายงานสถานการณ์การสู้รบในเขตเมืองเมียวดี ซึ่งตอนนี้สงบลง แต่ในระหว่างที่การต่อสู้ยังไม่เกิดขึ้น กองทหาร SAC ของมินอ่องหล่ายได้เพิ่มกำลังเข้ามาในเมืองเมียวดี โดยการส่งมาทางเฮลิคอปเตอร์ หย่อนทหารลงมาเพิ่มขึ้น เพิ่มขึ้น เพิ่มขึ้น จากเหตุการณ์อย่างนี้แน่นอนครับ ในไม่เกิน 7 วันหรือ 10 วันข้างหน้า จะมีการต่อสู้กันในเขตเมืองเมียวดีแน่นอน จึงขอเตือนพี่น้องประชาชนที่อยู่บริเวณแนวชายแดนไทยเมียนมา บริเวณแม่สอด ที่ติดกับเมียวดี ให้เตรียมรับสถานการณ์นี้ให้ดี เพราะกะเหรี่ยง KNU กะเหรี่ยง KNLA และกองกำลัง PDF ไม่น่าจะยินยอมให้มีการเพิ่มกำลังทหารของมินอ่องหล่ายเข้ามาในเมียวดีอย่างที่ทำอยู่ในเวลานี้ นั่นคือขนมาทางเฮลิคอปเตอร์ ယဆိကမိၣ်သးလၢဒီပုၢ်ဝဲၢ်မူကီးလၢအကနၣ်ကၠီၣ်တဲၣ်ကျိာ်သ့ဒီး အနၢ်ဝဲကပၢၢ်ဂ့ၤဂ့ၤလီၤ. ဘၣ်ဆၣ်သနာ်က့ ယကတဲလၢဒီပုၢ်ဝဲၢ်လၢအကနၣ်ယိၤကျိာ်တသ့ခဲလၢာ်ခဲဆ့ဘၣ် မ့ၢ်ဂ့ၤဒီး တသ့ဘၣ်လၢကၢ်မ့ၢ်ဂ့ၤဒီး ကတဲပၠးကကွၢ်တဘျီဒီးနီၤ အဝဲဒၣ်စံးဝဲဒၣ်ဒ်အံၤနီၤ တဲဝဲဒၣ် မၠၣ်ဝတံၤတၢ်ဒုးန့ၣ် လီၤကယၤမး မ်ကီၢ်ဒံးလီၤနီၤ ဘၣ်ဆၣ်ခဲအံၤန့ၣ် တဲဝဲဒၣ်ပယီၤသုး SAC န့ၣ် ဟဲပာ်လီၤအါထီၣ်ဝဲအသုးန့ၣ် အါထီၣ်အါထီၣ် အါထီၣ်အါထီၣ် ကွ့ၢ်ကွ့ၢ်န့ၣ်လီၤ တဲဝဲဒၣ်နီၤ ဟဲတီဝဲဒၣ်လၢ helicopter ဒီးစဲးလီၤဝဲဒၣ်လၢပျံၤနီၤ ဒီး ဆိကမိၣ်သးလၢ helicopter တခါအံၤဒီး ကဘၣ်မ့ၢ်လၢပတီၢ်ထီတစဲးဖိလၢ ပကိးလၢပနၢ်ပၢၢ်အီၤလၢကဘၣ်မ့ၢ်လၢ Black Hawk စူၤအဖီခိၣ်တဒူၣ်န့ၣ်လၢ အထီထီၣ်ဝဲဒီးကျိ အဝဲဒၣ် missile လၢအကပာ်သ့ဒူၣ်န့ၣ်နီၤ တၢ်တခါန့ၣ် ဒိးဒုးတန့ၢ်အါဂၤဘၣ် ဒိးဒုး ဆူၣ်ကတၢၢ်န့ၣ် ကန့ၢ်အဂၤ 10 လီၤ. အဃိသတးန့ၣ် တဲဝဲဟဲဝဲဒၣ်တနံၤန့ၣ် တဘျီခံဘျီသၢဘျီညါ ဒီးဟဲပာ်လီၤအါထီၣ်ဝဲစဲးလီၤဝဲဒၣ်လၢပျံၤ ဝံၤန့ၣ်က့ၤဒီး ပှၤတဒူၣ်အံၤ ပှၤယူၤထီန့ၢ်နၤဧၢနီၤ ပှၤယူၤတၢ်ထီန့ၢ် တဒ်သိး helicopter ယိယိဘၣ် အဝဲယူၤဝဲဒီးနခးတမ့ၢ်လၢကတုၤဘၣ် မ့တမ့ၢ်လၢကျိခးကဘီယူၤဘၣ်န့ၣ်နီၤ ယတဲအါထီၣ်ပဲာ်ထံနီၤဖးအါထီၣ်ကဲန့ၣ်တစဲးဖိနီၤ ဒီးတဲဝဲဒၣ် မၤဝဲဒၣ်ဒ်အံၤန့ၣ် ကိးမုၢ်နံၤဃၣ်ဃၣ်လီၤ. ဒုးပလီၢ်ဒီးထံကီၢ်န့ၣ် တဲဝဲဒၣ် ဒုးပလီၢ်ပှၤအိၣ်လၢထံဆၢကီၢ်ဆၢသ့ၣ်တဖၣ် ခီဖျိပှၤလၢယိၤအိၣ်လၢယိၤကီၢ်သ့ၣ်တဖၣ်မ့ၢ်ဂ့ၤ ဒီးပှၤလၢအိၣ်လၢမၠၣ်ဝတံၤတကပၤမ့ၢ်ဂ့ၤနီၤ လၢကညီကီၢ်စဲၣ်တဖၣ်န့ၣ်မ့ၢ်ဂ့ၤနီၤ အိၣ်ကတဲာ်ကတီၤသုသးလၢ သုကသဂၢၢ်ကဒီးတၢ်ဒုးတဘျီကဒီးန့ၣ်လီၤ တဲဝဲဒၣ်နီၤ. ဘၣ်မနုၤလဲၣ်န့ၣ် တဲဝဲ KNU, KNLA ဒီး KTLA မ့ၢ်ဂ့ၤ ဒီးသုးပာ်ဖှိၣ်မ့ၢ်ဂ့ၤန့ၣ် အဝဲသ့ၣ်တူၢ်လိာ်ဝဲတသ့ဘၣ်လီၤတံၢ် တဲဝဲဒၣ်နီၤ, တူၢ်လိာ်ဝဲတသ့ဘၣ် အခီပညီလၢတူၢ်လိာ်တသ့ဘၣ်ဒီး တၢ်ဒုးဒုးကဘၣ်ကဲထီၣ်ဒၣ်ခီနီၤ. မ့ၢ်အတဲဝဲဒၣ်ဒုးတုၤဖဲန့ၣ်လီၤ. ဘၣ်ဆၣ်ယတၢ်ပဲာ်ထံနီၤဖးအါထီၣ်အိၣ်ဝဲဒၣ်ဒ်အံၤန့ၣ်လီၤ. ပယီၤအပဒိၣ်ဖးဒိၣ်လဲၤအိၣ်သကိးတရူးဝံၤ, လဲၤအိၣ်သကိးတရူးဝံၤမၤသးလီၤအံၤ, တၢ်ကစီၣ်အံၤ ဟဲထီၣ်ဝဲန့ၣ် မ့ၢ်အမ့ၢ်အတီထဲလဲၣ်ဒုးတယာ်တဘၣ်ဘၣ်နီၤ. ယဆိကမိၣ်သးလၢမ့တမ့ၢ်ဘၣ်ဒုး အဝဲဒၣ် နပှၢ်ဝဲအံၤဒုးတဟဲတဲလီၤဝဲဘၣ်ကဒၣ်ယၢၢ်နီၤ ကဘၣ်မ့ၢ်, အဃိသတးန့ၣ် လဲၤအိၣ်သကိးဝဲဝံၤ တၢ်ဟ့ၣ်ကူၣ်ဟ့ၣ်ဖးကဘၣ်အိၣ်ဝဲတမံၤမံၤသၢနီၤ. ပယီၤဟဲပာ်လီၤအါထီၣ်အသုးလၢမၠၣ်ဝတံၤန့ၣ် မ့ၢ်အပာ်လီၤတၢ်လီၢ်ဖဲလဲၣ်တတီၤလဲၣ်ဒုးတတဲဝဲဘၣ်နီၤ. ယဆိကမိၣ်ဖဲဟဲပာ်လီၤတၢ်လီၢ်ဒုး န BGF ဒုးကဂၢၤန့ၢ်အတၢ်ဘံၣ်တၢ်ဘၢမူနီၤလီၤ, ကအိၣ်ခိးန့ၢ်အကျဲမူနီၤလီၤ ပဆိကမိၣ်နီၤ. ဒီးစဲၤလီၤဝဲဒၣ်လၢပျံၤတဲဝဲဒၣ်နီၤ. အဃိသတးန့ၣ် အဝဲအံၤ ယပဲာ်ထံနီၤဖးန့ၣ် ခီဖျိလၢအဝဲလဲၤဝဲဒၣ်လၢတရူးအကီၢ် ဒီးလဲၤအိၣ်သကိးဝဲတရူးအပဒိၣ်ဒ်သိးလၢ အဃ့ဝဲဒၣ်တၢ်ဟ့ၣ်ကူၣ်လၢ ကဘၣ်ဒုးက့ၤပှၤကညီတဖုအံၤဒ်လဲၣ်. ဘၣ်မတၤဒ်လဲၣ်န့ၣ် အဝဲပျံၤဝဲဒိၣ်ကတၢၢ်ကညီအသုးမုၢ်ဒိၣ်တဖုအံၤလီၤ. ပမ့ၢ်တဲလိၤလိၤန့ၣ်နီၤ. ဒီးလၢတၢ်ကစီၣ်လၢဟးထီၣ်သ့ၣ်တဖၣ်န့ၣ် ပှၤကွဲးဟ့ၣ်ဂံၢ်ဘါဝဲဒၣ်ကညီအသုးမုၢ်ဒိၣ်ဒီဒူၣ် ပှၤယိၤဖိမ့ၢ်ဂ့ၤ ပှၤကညီဖိမ့ၢ်ဂ့ၤနီၤ, အဝဲထံၣ်ဝဲဒၣ်တၢ်ဘၣ်တူၢ်ဘၣ်တၢ်ကီတၢ်ခဲတဖၣ်အံၤန့ၣ် နးဒိၣ်မး, နးဒိၣ်မးလီၤ. ပယီၤသုးခါအံၤန့ၣ် အဝဲဒၣ် ခဲမုၢ်ဆ့ၣ်တ clip န့ၣ် ယကတဲဘၣ်ဃးလၢ ပယီၤသုးအတၢ်အၢတၢ်သီလၢဘၣ်တၢ်တီၣ်ဖျါထီၣ်လၢ UN အတၢ်အိၣ်ဖှိၣ်အပတီၢ် အဂ့ၢ်အကျိၤဒ်လဲၣ်. ဘၣ်ဆၣ်တဟါညါအံၤဃီဒီး တၢ်ကိၢ်ဒိၣ်မး ဒီးသီးဆ့ကၤတကဲဘၣ် တဲညီဒီပုၢ်ဝဲၢ်လိၤလိၤလီၤ. အဃိသတးန့ၣ် တမၤဖျါညီမဲာ်သၣ်ဘၣ်နီၤ. ဒီးတၢ်ပဲာ်ထံနီၤဖး ခီဒီးတၢ်ဒုးဒုးကကဲထီၣ်ဝဲတပှၢ်ကတၢၢ်လီၤနီၤ, တၢ်ဒုးကကဲထီၣ်လီၤ. ကဲထီၣ်ဒံးဧါ တကဲထီၣ်ဒံးဧါဒုး ယဆိကမိၣ်ကညီသုးမုၢ်ဒိၣ်မ့ၢ်န့ၢ်ဘၣ်တၢ်ကစီၣ်တခါအံၤမး, မ့ၢ်န့ၢ်ဘၣ်တၢ်ကစီၣ်တခါအံၤဒုး အဝဲ ကဘၣ်မၤဝဲဒ်လဲၣ်ဒုး အဒွးဝဲဘၣ်လီၤနီၤ. မ့ၢ်ဟဲစဲၤလီၤဒုး ကစဲၤလီၤတၢ်လီၢ်ဖဲလီၤ ကလီၤလၢပျံၤလိၤန့ၣ် လၢလီၤတချုးတုၤဘၣ်န့ၣ်ဒုး အဝဲဒၣ်ဒီးအမီၢ်ကပံာ်တဘျုးဂၤမး. OK နီၤ မ့ၢ်ကီးပှၤဖိသၣ်ဂဲၤဆၢထၢၣ်ဟီၣ်တစဲးဖိ ဝံသးစူၤလီၤ. တၢ်အိၣ်လၢကစၢၢ်ခိၣ်ဒီးယၤ စံၣ်လ့လၢာ် စံၣ်လ့လၢာ်လီၤ. ထီၣ်လၢထးတဘျီ လီၤလၢထံထၣ်တဘျီ ထီၣ်လၢထံခံတဘျီဘျီ ဒီး အဝဲဒၣ် ဖါတံၢ်တဂၤအံၤ ထါကီနီၤ, ဖိစူၤဝါတဂၤအံၤ တၢ်ယာ်ပၠးကွၢ်န့ၣ် တၢ်ဒုးကဲထီၣ်လီၤတံၢ်နီၤ. တၢ်ဒုးအံၤန့ၣ် ဘၣ်မနုၤလဲၣ် ပကညီအသုးမုၢ်ဒိၣ်တူၢ်လိာ်ဝဲတသ့ဘၣ်. ဒီးပဝဲဒၣ်က့ ပဆိကမိၣ်လၢတသ့က့ဘၣ်. ဘၣ်ဆၣ်သနာ်က့ ခဲခဲအံၤန့ၣ် တၢ်အိၣ်ခိးဝဲဒၣ် အနစိဝ့ တၢ်ဒုးလီၤတူာ်က့ၤဝဲဒၣ်နစိဝ့အသုးကျိၤတဘိအံၤန့ၣ် အတၢ်တဝံၤဒံးဘၣ် တဝၢ်ဘၣ် ဟဲထီၣ်ရုၢ်ရုၢ်နာ်က့ခီန့ၣ် ထီၣ်တဖျိဘၣ် ဒ်သိးတၢ်ကစီၣ်လၢအပူၤကွံာ်ဒီးတၢ်ပဲာ်ထံနီၤဖးလၢဒီပုၢ်ဝဲၢ်ထံၣ်ဘၣ်ဒီးသ့ၣ်ညါဘၣ်သ့ၣ်တဖၣ်န့ၣ်နီၤ. အဃိသတးန့ၣ် တၢ်သံကွၢ်ခီန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ကဘၣ်မၤဝဲဒ်လဲၣ်နီၤ. အဝဲန့ၣ် ယဆိကမိၣ်သးအိၣ်ပာ်လၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်ဒီး ပတဲဒ်လဲၣ် ကီၢ်သူလ့ၤအသုးမုၢ်ဒိၣ် ဒီးဘီၣ်သိၣ်ဝါအသုးမုၢ်ဒိၣ် အခိၣ်နူာ်ပူၤဒီးတၢ်ရဲၣ်တၢ်ကျဲၤအပူၤလံနီၤ. အိၣ်ပာ်ကဒါယၢၤ ဒီးတၢ်သံကွၢ်န့ၣ် ဂိၤမီၣ်တကိးဒီပုၢ်ဝဲၢ်သ့ၣ်နီၤ, တၢ်သံကွၢ်န့ၣ် အိၣ်ထီၣ်ဝဲစ့ၢ်ကီးနီၤ, ဒီး ဟဲစဲၤလီၤဝဲဒၣ်န့ၣ် ဟဲလၢ helicopter န့ၣ် ဟဲစဲၤလီၤဝဲဒၣ်လၢတၢ်လီၢ်ဖဲလဲၣ်နီၤ, လၢမတၤတဂၤအကျါလဲၣ်ဒုး ယဆိကမိၣ်သးလၢကညီဖိဒုးကသ့ၣ်ညါတၢ်ခီ, ဒီးပသုးခိၣ်သုးနၢ် ပသုးဖိသံၣ်ဖိ ပသိၣ်ဒူသ့ၣ်တဖၣ်ဒီး ကနၢ်ပၢၢ်တၢ်ခီ, တၢ်ဘံၣ်တၢ်ဘၢဒီး တၢ်ကစီၣ်ဒီး အဝဲကဒိးန့ၢ်ဝဲဒၣ်ခီလံ, ဒီး ယဆိကမိၣ်န့ၣ် ပကညီအတၢ်ထူၣ်ဖျဲးသုးမုၢ်ဒိၣ်န့ၣ် တပျဲဝဲဒၣ်လၢကဟဲညီကိးမုၢ်နံၤဒဲး ဒီးကမၤအါထီၣ်ညီသုးတုၤလၢ အဝဲပတဲဒ်လဲၣ် ထီၣ်ဘးညီလၢကယၤလၢကထိဒုး ယဆိကမိၣ်တညီဘၣ်နီၤ, တညီဘၣ် ဘၣ်မတၤဒ်လဲၣ် တၢ်ဘံၣ်တၢ်ဘၢတၢ်ကစီၣ်သ့ၣ်တဖၣ် ပကညီ ပတဲဒ်လဲၣ် ပ KNU အတၢ်ကစီၣ်မ့ၢ်ဂ့ၤ, တၢ်ကစီၣ်လၢပသုးပာ်ဖှိၣ်မ့ၢ်ဂ့ၤန့ၣ် အတဘၢဘၣ်တၢ်တခါအံၤ, ဒီး ကျဲလၢ ကတြီဆၢန့ၣ်အိၣ်လံဧါ အဝဲန့ၣ် ပဘၣ်ခိးကွၢ်ဒံးနီၤ, ကတြီဆၢန့ၣ်အိၣ်လံဧါန့ၣ် အဝဲန့ၣ်အိၣ်ဒၣ်ခီ, ပနၢ်သပှၢ်တၢၢ်လၢအိၣ်လီၤ. ဘၣ်ဆၣ်သနာ်က့တၢ်တခါအံၤန့ၣ် မ့ၢ်တၢ်ကစီၣ်တခါအံၤန့ၣ် အမ့ၢ်တုၤလဲၣ် တမ့ၢ်တုၤလဲၣ်န့ၣ် အဝဲကဲဝဲဒၣ်တၢ်ဒုးပလီၢ်တခါက့နၤဧၢ ဖါတံၢ်တဂၤအံၤ, အမ့ၢ်ဟဲထီၣ်တဲဒၣ်န့ၣ် အါလၢအမ့ၢ်က့နၤ ပှၤတဂၤအံၤ, မ့ၢ်ဟဲထီၣ်တဲလီၤတၢ်ကစီၣ်န့ၣ် အတတဲဝဲထီဘၣ် အတဲဝဲဖုၣ်ကိာ်ဖိ ဒီး အဝဲဟ့ၣ်ကူၣ်ဟ့ၣ်ဖးဝဲတစဲးတမှဲး ဒီးအကတိၤတၢ်န့ၣ် အတၢ်တလဲၤလၢကလံၤကျါယိယိဘၣ်နၤ တဲဝဲတဘျီခံဘျီန့ၣ် အတၢ်အိၣ်ထီၣ်မ့ၢ်ထီၣ်ကိးဘျီဒဲး ဘၣ်ဆၣ်သနာ်က့ဒီး ဘၣ်တဘျီဘျီဒီး ဟဲတဲက့ၤဝဲလၢပှၤလီၢ်ခံအဃိသတးန့ၣ် ယတဟံးန့ၢ်အတၢ်ဟဲပဲာ်ထံနီၤဖးစ့ၢ်ကီးဘၣ်. အမ့ၢ်တၢ်ကစီၣ်တခါအံၤ ယဆိကမိၣ်သးလၢကိၢ်ကိၢ်လၢၤလၢၤလၢယပီးနၢ်ဟူခါခါအံၤလီၤ. ဒီးပှၤလၢအလိာ်ကွဲထံၣ်ထီၣ်သ့ၣ်တဖၣ်န့ၣ် ယဆိကမိၣ်သးလၢကသ့ၣ်ညါဝဲလၢကိးဂၤဒဲးဃၣ်ဃၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် အဃိန့ၣ် အိၣ်က့ၤလၢဘၣ်က့ၤပှဲၤဒီးပဲာ်ထံနီၤဖး မ့ၢ်တၢ်ကစီၣ်တခါအံၤမ့ၢ် အမ့ၢ်တုၤလဲၣ်သီတုၤလဲၣ် အတသီတုၤလဲၣ်ယၤန့ၣ်မ့ၢ်နီၤ. မ့ၢ်ယၤန့ၣ်န့ၣ် ပကလဲၤကွၢ်ဒီးလၢ အမဲာ်ညါတစဲးဖိနီၤ ဘၣ်ဃးလၢပှၤတဂၤအဂ့ၢ် ဒီးသရၣ်မုၣ်ပှၤမၤတၢ်ကစီၣ် သရၣ်မုၣ်ဖးဒိၣ်တဂၤအံၤန့ၣ် အဝဲဒၣ်ပသ့ၣ်ညါမးလၢဟဲအိၣ်လၢမဲၢ်ဆီးန့ၣ် ထီၣ်ဘးလၢအလါဃၣ်ဃၣ်လံ, ဒီးအမံၤဝဲဒၣ်လၢ ထးပနံၣ် အံၣ်စ့ဆါနီၤ, ထးပနံၣ် အံၣ်စ့ဆါန့ၣ် မ့ၢ်ပှၤတဂၤလၢ အမၤတၢ်ကစီၣ်လၢအမံၤဒိၣ်သၣ်ဒိၣ်မးပှၤတဂၤအံၤ, အတအိၣ်လၢတၢ်ကစီၣ်သန့ဒီးတဲလီၤတၢ်ဘၣ် အါတက့ၢ်လၢအဝဲလီၤလၢ တၢ်မ့ၢ်ကဲထီၣ်သးတမံၤမံၤ အဝဲလီၤလၢပျီပူၤလဲၤလဲၤလီၤပှၤတဂၤအံၤ. အဃိန့ၣ် ပှၤမၤတၢ်ကစီၣ်တဂၤအံၤန့ၣ် အတၢ်ကွဲး report ထီၣ်က့ၤ ပတဲမးနီၤ, တဲ report ထီၣ်က့ၤဝဲဒၣ်န့ၣ် ပျၢ်လီၤဝဲလၢ Facebook အပူၤ လၢအကစၢ် Facebook အပူၤလဲၣ်နီၤနီၤ, ဒီး တဲဝဲဒၣ် တၢ်တလါအတီၢ်ပူၤအံၤနီၤ, တလါဒီးဘူး ကထီၣ်ဘးန့ၣ် အိၣ်က့ၤလါသီလီၤ အတီၢ်ပူၤအံၤန့ၣ် သးလၢသးဟဲအိၣ်လၢ ထံဆၢကီၢ်ဆၢဖုမဲၢ်ဆီးအံၤ တၢ်လၢသးဒိးန့ၢ်ဘၣ်အီၤန့ၣ် မ့ၢ်တၢ်မနုၤလဲၣ်နီၤ, သးဒိးန့ၢ်ဘၣ်အီၤန့ၣ် မ့ၢ်တၢ်မတၤဒုလဲၣ်န့ၣ် အကွဲးလၢကၠီၣ်တဲၣ်ကျိာ်နာ်က့ဃီဒီး ဂီၤမီၣ်တကိး ယကပျးက့ၤဒၣ်လၢပှၤကညီကျိာ်, သနာ်က့ဒီးအိၣ်ဝဲဒၣ်အလိၤမူနီၢ်ပူၤထံၣ်ပူၤထံၣ်ဒီး အကဒၢက့ၣ်ဘၣ်ဒီပုၢ်ဝဲၢ်အနၢ်ပူၤထံၣ်ပူၤထံၣ်နီၤ, တၢ်ကညီကျိာ်ဒီးကၠီၣ်တဲၣ်ကျိာ်န့ၣ် နဘၣ်စဲးကပျးက့ၤအီၤ သ့သ့ဘၣ်ဘၣ်ယဲနၤဧၢ. တဲဝဲဒၣ် တၢ်တၢတမံၤန့ၣ် တဲဝဲ မြဝတီ အတၢ်ဒုးထိၣ်ဂဲၤထၢၣ်ဝဲပှၤလၢဟီၣ်ခိၣ်ဒီဘ့ၣ်ညါ, တဲဝဲဒၣ်ခံထံၣ်ထံၣ်န့ၣ်နီၤ, ဒုးသ့ၣ်ညါပှၤကီၢ်ကၠီၣ်တဲၣ် ပှၤကီၢ်ကၠီၣ်တဲၣ်ဖဲလၢတၢ်ကဲထီၣ်သး ဖဲကီၢ်ဆၢမဲၢ်ဆီး မ့ၢ်တၢ်လၢအရ့ဒိၣ်နီၤ, တဲဝဲဒၣ်နီၤ ကွဲး report က့ၤဝဲနီၤ. သၢထံၣ်ထံၣ်န့ၣ် ဒုးနၢ်ပၢၢ်ယိၤအပဒိၣ်လၢကသ့ၣ်ညါအမူအဒါမ့ၢ်တၢ်မနုၤလဲၣ်. လွံၢ်ထံၣ်တထံၣ်န့ၣ် ဒုးသ့ၣ်ညါနၢ်ပၢၢ်ယၤလၢ ဒုးသ့ၣ်ညါနၢ်ပၢၢ်ယၤလၢသးလၢအအိၣ်ဒီးစိကမီၤလၢတၢ်ဒုးန့ၣ် တၢ်ဒုးန့ၢ်က့ၤတၢ်သဘျ့နီၤ, ဝံသးစူၤနီၤ, ဒုးနၢ်ပၢၢ်ယၤလၢ သးလၢအအိၣ်ဒီးအစိအကမီၤလၢတၢ်ဒုးန့ၢ်က့ၤထံကီၢ်ဒီးတၢ်သဘျ့လၢကညီဖိမၤဝဲန့ၣ်နီၤ, လၢကညီဖိမၤဝဲနီၤ, လၢအမ့ၢ် KNLA မ့ၢ်ဂ့ၤ, KTLA မ့ၢ်ဂ့ၤ, KNU ကွဲးလီၤဝဲဒၣ်ဖဲအံၤမး, ဒီး NUG ဒီး PDF သုးပာ်ဖှိၣ်သ့ၣ်တဖၣ်နီၤ, ဆူမဲာ်ညါတထံၣ်န့ၣ် တဲဝဲယသ့ၣ်ညါလၢကျဲဆူတၢ်မုာ်တၢ်ခုၣ်န့ၣ် တမ့ၢ်တၢ်ညီကၣ်ကံာ်ဒံးဘၣ်နီၤ, တဲဝဲဒၣ် ဆူမဲာ်ညါတထံၣ်န့ၣ် ကွဲးကဒီးဝဲ ယသ့ၣ်ညါဘၣ်လၢ တၢ်လၢအဒိၣ်နီၣ်မ့ၢ်တၢ်ဒုး ဒီးတၢ်မုာ်တၢ်ခုၣ်န့ၣ်နီၤ, ကဲ, ယကမၤထးဒီးတဘျီဒီး, ယသ့ၣ်ညါဘၣ်လၢတၢ်လၢအဒိၣ်နီၣ်မ့ၢ်တၢ်ဒုးဒီးတၢ်ဒိးန့ၢ်တၢ်မုာ်တၢ်ခုၣ်န့ၣ် မ့ၢ်ဝဲတၢ်ဘျုးတၢ်ဖှိၣ်လၢ တၢ်ဘျုးတၢ်ဖှိၣ်လၢ တၢ်မၤတၢ်အၢတၢ်သီဆူတခီထံတခီကီၢ် အဲၣ်ဒိးတဲဝဲ แก๊งคอลเซ็นเตอร์ တဒူၣ်န့ၣ်နီၤ, တၢ်မ့ၢ်ဒၣ်ယတကွဲးလီၤဘၣ်, อาชญากรรมข้ามชาติ လၢကၠီၣ်တဲၣ်ကျိာ်ကိးဝဲနီၤ. ဆူမဲာ်ညါတထံၣ်န့ၣ် တဲဝဲဒၣ် ဒီးသ့ၣ်ညါဘၣ်လၢ ဒုးတၢ်ဘူးကသံနီၤ, ဒုးလိာ်သးဘူးကသံလၢ မြဝတီ အတၢ်ဒုးဘၣ်ဆၣ်ပှၤလၢ အမၤနၢၤတၢ်န့ၣ် မ့ၢ်ကျိၣ်စ့ဒီးပှၤကရ့သ့ၣ်တဖၣ်န့ၣ်လီၤနီၤ, တဲဝဲဒၣ်နီၤ. ဆူမဲာ်ညါတထံၣ်န့ၣ် တဲဝဲသ့ၣ်ညါဘၣ်လၢဆၢကတီၢ်ခဲအံၤ ဖဲပှၤဂၤဘၣ်ဃ့တၢ်ဒုးပျံၤကျိသီၣ်တထြုးသီၣ်တထြးအခါ ပှၤအိၣ်ဝဲဒၣ်တဖု လၢစွ့ၤကိၣ်ကိၤ ဒီး KK Park အိၣ်ဘၣ်ဝဲမုာ်မုာ်ခုၣ်ခုၣ်ဖဲလၢတၢ်လီၢ်ဖဲန့ၣ် အပူၤ ဒီးပှၤအိၣ်ဒံးဝဲဒၣ်အါမးလၢတၢ်ဒုးဃာ်အီၤဒီးမၤအၢမၤနးအီၤ, အဲၣ်ဒိးတဲဝဲဒၣ်လၢပှၤလၢ ပှၤ control အီၤဒီးပှၤဒုးဃာ်လၢကဘၣ်ဆါလီၤအီၤအသးသ့ၣ်တဖၣ်န့ၣ် အိၣ်ဒံးဝဲဖဲန့ၣ်, ဒီးသးသ့ၣ်ညါဘၣ်ဒ်န့ၣ်နီၤ တဲဝဲဒၣ်နီၤ. ဆူမဲာ်ညါထံၣ်န့ၣ် တဲဝဲဒၣ်သ့ၣ်ညါဘၣ်လၢ တၢ်မၤတၢ်ကစီၣ်အံၤ ဘူးဘူးမးကသံ ဟ့ၣ်လီၤသး ဘၣ်ဆၣ်ပှၤဘၣ်ဃးဒီးတၢ်ဂ့ၢ်လၢယိၤကီၢ်တကပၤအံၤ ဘံၣ်တံၢ်မးအမဲာ်ချံတကပၤ တဲဝဲဒၣ်န့ၣ်လီၤ. အနီၢ်ကစၢ် ဒီးလီလီၤဝဲအနီၢ်ကစၢ်အသး ယိၤအကီၢ် တမ့ၢ်ကျဲလၢပှၤအၢပှၤသီတဖၣ်အံၤ ဟဲခီဖျိဝဲဘၣ်နီၤ. အခီပညီဝဲလီလီၤသးလၢယိၤကီၢ်အံၤ လံၣ်လီၤနီၢ်ကစၢ်သးဒီးဘံၣ်တံၢ်အမဲာ်တပၤလၢ တၢ်လၢယိၤကီၢ်အံၤ တမ့ၢ်လၢပှၤအၢပှၤသီသ့ၣ်တဖၣ်ဟဲခီဖျိဝဲဒီးနုာ်ဃီၤလၢမၠၣ်ဝတံၤတပၤဘၣ်. အတၢ်လၢအဲၣ်ဒိးတဲပာ်ဖျါထီၣ်ဝဲန့ၣ် မ့ၢ်ကန့ၣ် အဲၣ်ဒိးတဲဝဲယိၤအခိၣ်အနၢ်သ့ၣ်တဖၣ်နီၤ. ဒီး ဆူအမဲာ်ညါန့ၣ် တဲဝဲဒၣ်နီၤ အဝဲဒၣ် call center အကဲသ့ၣ်တဖၣ်အံၤနီၤ ကဲဝဲဒၣ်တၢ်လီၤပျံၤလီၤဖုးလၢဟီၣ်ခိၣ် ပှၤလၢဟီၣ်ခိၣ်ဒီဘ့ၣ်အဂီၢ်န့ၣ်လီၤနီၤ တဲဝဲဒၣ်ကန့ၣ်. ဒီးဆူအမဲာ်ညါန့ၣ် တဲဝဲ မ့မ့ၢ်လၢယနီၢ်ကစၢ်န့ၣ် ယတၢ်လၢယဒိးန့ၢ်န့ၣ် အိၣ်ဝဲဒၣ်အါမံၤစ့ၢ်ကီးန့ၣ်လီၤနီၤ. တၢ်တၢတမံၤန့ၣ် တဲဝဲထံၣ်လီၤဘၣ်သးဒီး ပတၢ်တံၤသကိးလီၢ်လံၤအါဂၤလၢတၢ်ဒုးအပျီမ့ၢ်ဂ့ၤနီၤ လၢတၢ်အိၣ်မူအတၢ်ဒုးပျီမ့ၢ်ဂ့ၤ ဒီးတၢ်ခံထံၣ်တထံၣ်လၢသးနီၢ်ကစၢ်ဒိးန့ၢ်ပလၢၢ်ဘၣ်န့ၣ် ဘၣ်သဂၢၢ်ဒီးတၢ်မ့ၢ်တၢ်တီလၢအဆါမး ဘၣ်ဆၣ်လဲၤခီဖျိအီၤသ့ဒံး တဲဝဲဒၣ်ဒ်န့ၣ်. တၢ်သၢထံၣ်တထံၣ်န့ၣ် တဲဝဲ ထိၣ်ထံကၠီၤထံလီၤက့ၤယနီၢ်ကစၢ်သး ဒီးမၤတၢ်လၢအရ့ဒိၣ်ဒီးအကြၢးမၤန့ၣ်လီၤ. တၢ်လွံၢ်ထံၣ်တထံၣ်န့ၣ် တဲဝဲဒိးန့ၢ်ဘၣ်တၢ်ဘၣ်သမုာ် ကိးယူၢ်ဆါ မ့ၢ်လၢတၢ်ခုၣ်အဃိဧါ မ့ၣ်အူခုၣ်ဧါ မ့ၢ်မတၤဒုခုၣ်လဲၣ်နီၤ ကိးဝဲဒၣ်လၢ PM 3.5 ဒူၣ်န့ၣ်နီၤ မ့ၢ်လၢတၢ်သ့ၣ်တဖၣ်အံၤအဃိခီဧါ တဲဝဲဒၣ်. ဒီးယဲၢ်ထံၣ်တထံၣ်အကတၢၢ်န့ၣ် တဲဝဲဒၣ်ကံလိန့ၣ် လီၤစှၤမး 3 ကံလိညါ လၢအကတၢၢ်န့ၣ်နီၤ ကွဲးကဒံးဝဲဒံး လၢအကတၢၢ်န့ၣ် တဲဝဲ ဆၢကတီၢ်ဘၣ်လၢကက့ၤအိၣ်ဘှံးအိၣ်သါတစဲးဖိနီၤ ဒီးဆၢကတီၢ်ဘၣ်လၢကဘၣ်ဃုစ့လၢတၢ်လုၢ်လီၤအီၣ်နီၢ်ကစၢ်သးအဂီၢ်စ့ၢ်ကီးန့ၣ်လီၤ. အဝဲဒၣ်ဟဲသရၣ်မုၣ်ထးပနံၣ် တဂၤလၢအမ့ၢ်ပှၤလၢအမၤတၢ်ကစီၣ်လၢအမံၤပိၢ်သၣ်တုၤတဂၤလၢကီၢ်ကၠီၣ်တဲၣ်ပူၤ ပတဲမးသ့ဒ်န့ၣ် အဝဲတၢ်ပလၢၢ်ဘၣ်အဝဲမ့ၢ် တၢ်တခါလၢအကွဲးဝဲအ post လီၤဝဲဒီး ပထံၣ်န့ၢ်အတၢ်ဒီး ပအဲၣ်ဒိးဟဲပာ်ဖျါထီၣ်အီၤစ့ၢ်ကီး တမ့ၢ်တၢ်လၢအကမၣ်ဘၣ်နီၤ. ဒ်သိးလၢအဝဲပျၢ်ထီၣ်က့ၤတၢ်လၢအဟဲပလၢၢ်ဘၣ်ဝဲဒီးတၢ်လၢအိၣ်လၢအသးပူၤခဲလၢာ်ခဲဆ့ အဝဲမ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့တဂၤန့ၣ်လီၤ. အဝဲတဂၤအံၤဒိးဘၣ်စ့ၢ်ကီးကဘီယူၤ သုးကဘီယူၤလၢထီၣ်ဆူမူဖးဖီန့ၣ် ဒိးပိာ်ဝဲခံန့ၣ် ဘၣ်မၤတံၢ်ဒီးနၢ်ကုနီၤ. အဝဲတၢ်လၢအအဲၣ်ဒိးဒိးဝဲဒၣ်န့ၣ် အဲၣ်ဒိးပလၢၢ်ဘၣ်ဝဲန့ၣ် ပှၤတူၢ်လိာ်ဒီးပှၤမၤစၢၤကိးကပၤဒဲးလီၤ. ဘၣ်မနုၤလဲၣ် မ့ၢ်ပှၤမၤတၢ်ကစီၣ်တဂၤလၢဟ့ၣ်တၢ်ကစီၣ်လီၤတံၢ်လီၤဆဲး ဒီးတၢ်မ့ၢ်တၢ်တီ အါနီၢ်မ့ၢ်တၢ်ကစီၣ်သန့လၢကၢ်ဃၢၤဒီး ပမ့ၢ်တဲပတဲသ့က့ၤ ဘၣ်ဆၣ်သနာ်က့ခါအံၤန့ၣ် အဝဲဟဲက့ၤမၤက့ၤတၢ်ကစီၣ်လၢ The Reporter တခါန့ၣ်နီၤ. ဒီးယဲဒၣ်န့ၣ် ယကွၢ်တၢ်ပူၤဘျီပူၤဘျီ တမ့ၢ်ကွၢ်ချုးထီဘိက့ဘၣ်. ဒီးမ့ၢ်တၢ်ဟ့ၣ်ထီၣ်တခါလၢအလီၤဆိကမိၣ်လၢ ပှၤယိၤမုၣ်ဖိတဂၤမး ပတဲပှၤယိၤမုၣ်သရၣ်မုၣ်တဂၤလၢ အမၤတၢ်ကစီၣ်အိၣ်ဒီးတၢ်သူၣ်ဒူသးဒူ အတၢ်ပာ်ဖျါထီၣ်က့ၤဒီးက့ၤအိၣ်ဘှံးအိၣ်သါဝဲလၢ အကစၢ်ဟံၣ်ကစၢ်ဃီန့ၣ်မး. OK နီၤ တၢ်ဘျုးဒိၣ်မးလီၤ. အိၣ်ဝဲဒၣ်ပှဲၤန့ၣ်လီၤ. ယဆိကမိၣ်လၢတၢ်ကစီၣ်လၢ အခိၣ်တီလၢ မုၢ်ကီၢ်လၢ ပယီၤဟဲပာ်လီၤအါထီၣ်အသုးကဲလီၤဝဲဒၣ်လၢ helicopter လၢတၢ်လီၢ်မၠၣ်ဝတံၤတခါန့ၣ်ဒုး အတၢ် ပတဲယၤလဲၣ် update မ့ၢ်အိၣ်ဒီး ယကဟဲပာ်ဖျါထီၣ်န့ၢ်ဂၤဒီပုၢ်ဝဲၢ် ပာ်ဖျါထီၣ်ဂုာ်ဒီပုၢ်ဝဲၢ်ဂိၤမီၣ်တကိးသ့ၣ်တဖၣ်လၢအပိာ်ထွဲယၤလၢ video clip လၢတၢ်ကစီၣ်တၢ်ပဲာ်ထံနီၤဖးသ့ၣ်တဖၣ်နီၤ. ဘၣ်တဂၤတဲယၤရၣ်န့ၣ်တကြၢးဒီး အ comment မး နတကြၢးဒီးတၢ်ကတဲတၢ်ကစီၣ်ပဲာ်ထံနီၤဖးဘၣ်. တဲဝဲဒၣ်ကြၢးလၢနတဲတၢ်စံၣ်စိၤတဲစိၤဒီး ယကနၣ်ဒီးအမ့ၢ်က့ၤ ဒီးမၤတဘၣ်က့ဘၣ်ယၤန့ၣ် နီၢ်ကီၢ်န့ၣ် ယဝါသနာအိၣ်လၢညါလံ ဘၣ်ဃးလၢထံရူၢ်ကီၢ်သဲးအတၢ်ကစီၣ်အတၢ်ပဲာ်ထံနီၤဖး ထံဂ့ၢ်ကီၢ်ဂ့ၢ် တၢ်တခါန့ၣ် အဝဲအကဲဘူးယၤလၢအပူၤကွံာ်အနံၣ် 10 20 ခါလံ, ယဘှါဖးက့ၤအီၤတန့ၢ်ဘၣ်, မၤတဘၣ်က့ဘၣ်နီၤ. စံးဘျုးဒီပုၢ်ဝဲၢ်ကိးဂၤဒဲး, ယွၤဆိၣ်ဂ့ၤသုနီၤ, ကအိၣ်ကဟုကယာ် ဒီပုၢ်ဒီဝဲၢ်ကိးဂၤဒဲး, တၢ်ထံတၢ်တီလၢအမ့ၢ်အတီတဂၤ ကအိၣ်ကဟုကယာ်စ့ၢ်ကီး ပသိၣ်ဒူလၢလဲၤလၢတၢ်မဲာ်ညါ, ဒီးပပှၤကလုာ်ဒီးကလုာ်ညါ, ဒီးဒီပုၢ်ဝဲၢ်ကိးဂၤဒဲး ကညီဖိလီၤဟီၣ်ခိၣ်ဒီဘ့ၣ် ဆၢဂ့ၤဆၢဝါသုလၢမၤန့ၢ်အီၣ်ကဲပူၤဒုၣ်ပူၤဒါလဲၤထီၣ်လဲၤထီ တုၤလၢတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.